ဒီပုၢ်ဝဲၢ်ကိးဒံကိးဂၤဒဲး ဟါလၢအဂ့ၤ, တဟါဒီးနီၤ, တဟါညါအံၤခီဒီး ကၠီကၠီဘီတဲတပျၢ်ဘၣ်ယၤတၢ်ဂ့ၢ်တခါ လၢဖးဝါလၢယ interview အမိၢ် ယသံကွၢ်အမိၢ်ဒီးအနီၢ်ကစၢ်ဒၣ်ဝဲလၢ အကဃုမၤလၢအသီဒီးအမိၢ်တအဲၣ်ဘၣ်. ဒီးဘၣ်ဆၣ်သနာ်က့န့ၣ် မ့ၢ်တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်လၢအဝဲတဲသကိးတၢ်ဒီးအမိၢ်န့ၣ် အခီဒီးတၢ်ဆီတလဲသးအိၣ်ထီၣ်တစဲးဖိဒီပုၢ်ဝဲၢ်နီၤ, လဲၤကနၣ်ဒီးဝဲကၠီကၠီဘီ ယကသံကွၢ်ကၠီကၠီဘီတၢ်ဂ့ၢ်တစဲးလၢအဘျးဘၣ်ယနၢ်ကုဒိၣ်မး နလၢ ဘၣ်ယၤပူၤကွံာ် မဟါတဟါဒီး အဝဲဒၣ် နမိၢ်ဒီးနကဟံး နမါလၢအသီဒီးနမိၢ်တအဲၣ်ဘၣ်ဃးလီၤ. တအဲၣ်ဘၣ်ဃးလီၤ. တဲဝဲကျါ နနၢ်ဟူမ့ၢ်ဧါ. နၢ်ဟူဝဲ. တန့ၢ်ဘၣ်ကျါလီၤ. တန့ၢ်ဘၣ်နီၤ. ဘၣ်ဆၣ်လၢ တၢ်ဆၢကတီၢ်ပူၤကွံာ် 24 နၣ်ရံၣ်တီၢ်ပူၤန့ၣ် မ့ၢ်နတဲသကိးတၢ်ဒီးနမိၢ်ဒ်လဲၣ် နမိၢ်န့ၣ်သးဆီတလဲညီကဲးဝဲ. ဖဲညါယတဲဒီး နမ့ၢ်ပှၤသူၣ်ဃ့ပှၤကဲန့ၣ် ဒ်သိးလၢတၢ်အဲၣ်န့ၣ် အဝဲ ဒ်သိးလၢနဒ်မၤဟးဂီၤယတၢ်အဲၣ်မး ကဲထီၣ်ပှၤညီ နမ့ၢ်မၤဟးဂီၤတၢ်အဲၣ်ယဲန့ၣ် က့ၤကီး ယကစၢ်မ့ၢ်ဟးဂီၤပူၤဒ် တပ့ၢ်ဘၣ်. နတဲမိၢ်မိၢ်န့ၣ်နီၤ. မ့မ့ၢ်ဝံၤနတဲအီၤကန့ၣ်ဝံၤန့ၣ် အဝဲတဲကဒါနၤဒ်လဲၣ် နတဲဘၣ်ပှၤကသ့ဧါ. အတဲဆၢကဒါယၤဒ်လဲၣ် တဲဝဲ တဘျီညါဒုး ယတတဲအါနၤလၢၤဘၣ်, ကွၢ်နကစၢ်သးတဲဝဲ, ကွၢ်နစူၢ်ဘၣ်, အိၣ်ဒီးနမဲာ်ချံ အိၣ်ဒီးနသး, မ့ၢ်ဧါ, အိၣ်ဒီးနခိၣ်နခိၣ်သၣ် နမၤကွၢ်မၤကွၢ်မးတဲဝဲ. ဒီးဘၣ်ယၤ တၢ်ဖံတဲဝဲ ပှၤလၢကကဲဒဲးတဂၤန့ၣ် ကဘၣ်ဟဲဖီအဂၤမ့ၤပှဲၤထီၣ်သၢသီမး အကမၤကွၢ်ဝဲမး အမ့ၢ်ယၤတခါန့ၣ်. မ့ၢ်ဝဲ မ့ၢ်ဝဲ, အကကွၢ်ဝဲဒ်မ့ၢ် ပှၤပိာ်မုၣ်န့ၣ်မ့ၢ် အအိၣ်ထီၣ်အိၣ်လီၤမ့ၢ် အဖံးအီၣ်မၤတၢ်မ့ၢ် အသ့ယၤမ့ၢ်အဘါယၤန့ၣ် အကကွၢ်ဒီးနီၢ်သၢသီယၤန့ၣ်. ယတဲမိၢ်ဒီး နကကွၢ်မးပှၤညီသၢသီညါ ပှၤဟဲဘူၣ်ယၤန့ၣ်. ခီမ့ၢ်အဲၣ်ဒိးဝဲလၢကဒုးလီၤတံၢ် ကဒုးလီၤတံၢ်ဒုး ပှၤပိာ်မုၣ်ဒီးကဒုးလီၤတံၢ်ဒုး တသ့ကိးဂၤဒဲးဘၣ်. ဘၣ်ဆၣ်သနာ်က့ တၢ်မ့ၢ်ဘၣ်ပှၤသးန့ၣ် ပှၤသးပှၢ်ဒိလၢထါ အဝဲဒၣ် တၢ်ဘၣ်ပှၤသးပှၤအဲၣ်ဒိး တၢ်ဃၢလၢဝံဖှံကၠီၤလီၤတဲဝဲ. ဘၣ်တဂၤဂၤန့ၣ် တဘၣ်သးဘၣ်နာ်က့န့ၣ် တၢ်ဖံမ့ၢ်ဘၣ်သးဘျီန့ၣ် ဒ်သိးဃၢနာ်က့န့ၣ် တၢ်ဖံဝံဖှံကၠီၤလီၤယဲန့ၣ်မး အဲၣ်န့ၢ်ဝဲညီကကံၤက့ၤ ကအိၣ်ဘၣ်သ့ၣ်သ့ၣ်. အခါအံၤဘၣ်ယၤအတၢ်ဃုထၢန့ၣ်အိၣ်ခံဂၤမ့ၢ်ဧါ. ခံဂၤ ခံဂၤ. ကမၤကွၢ်ဝဲခီဒုး နတရ့ နတပီဒံးဘၣ် ဘၣ်ဆၣ်သနာ်က့ဒီး နကတိၤသကိးတၢ်ဒီးလၢ phone ပူၤန့ၣ် အိၣ်လံ. အိၣ်လံ. အိၣ်လံနီၤ. လၢတၢ်န့ၣ်အဃိန့ၣ် တၢ်ဖံဃီန့ၣ် အဲၣ်ဒိးဟဲ အဲၣ်ဒိးမၤကွၢ်ဝဲတဂၤန့ၣ် သၢသီသၢသီ ဟဲဖီဂၤမ့ၤ ဟဲကယၢကယဲၢ်စၢၤ ထူန့ၢ်အမီၢ်ထူအတံၢ်န့ၢ်အသဲးသၣ်ကန့ၣ်ဧါ. ဘၣ်ယၤသီၣ်ဘၣ်ယၤကန့ၣ် အတဲဒုးကန့ၣ်န့ၣ် ကန့ၣ် လၢပှၤဟဲကဘူးယၤကန့ၣ်ဝဲ. ဒီးနီၢ်ကီၢ်လၢမ့ၢ်ပှၤမ့ၢ်အဲၣ်ဒိးကဲတၢ်ဖံအဒဲၣ်တဲာ်တဲာ်န့ၣ် ယဆိကမိၣ်သးလၢတမ့ၢ်တၢ်ကီတၢ်ခဲဘၣ်. ဒီပုၢ်ဝဲၢ်နီၤ တၢ် ဖိခွါတဂၤလၢပှၤအဲၣ်ဝဲန့ၣ် ပှၤပာ်လုၢ်ပာ်ပှ့ၤဝဲဘျီန့ၣ် ပှၤကဟ့ၣ်နၤလၢပှၤဖိခွါတဂၤဒီး ပှၤဘၣ်မၤကွၢ်ဝဲနၤတမံၤမံၤက့နီၤ. မ့ၢ်ဧါ. မ့မ့ၢ်ယဲဒၣ် ယမိၢ်ယပၢ်ဒီးမၤကွၢ်အဒဲၣ်မုၣ်တချုးဘၣ်. တၢ်ခံသၢလၢဟဲက့ၤကွဲန့ၢ်အီၤဃီဝဲ ပကိးလၢဖိမုၣ်ဃီလံဒီး မၤဘၣ်ဘၣ်. အဃိသတးန့ၣ် အါဂၤအမံၤမးနီၤ. တၢ်မ့ၢ်အနၢ်လိၤန့ၣ် နီတမံၤဘၣ် ယတဲအီၤ မိၢ်အိၣ်န့ၣ်မ့ၢ်မၤယၤအံၤအိၣ်န့ၣ် နတကဲလၢၤဘၣ်. နကလဲၤအိၣ်လၢအအီစတြေးလယါလၢဖိဒိၣ်မူဒါအိၣ်န့ၣ် လဲၤအိၣ်လၢန့ၣ်. နတဲ အီၤ ယတဲအီၤ ယမ့ၢ်ဆှၢယၤအဝဲ ကဘီယူၤလဲၣ် မတၤလဲၣ်. ယအဲၣ်ယမါ နမ့ၢ်တအဲၣ်ဘၣ်န့ၣ် ယအိၣ်ဒီးနၤတကဲလၢၤဘၣ်. တၢ်အနံၣ်အလါ ယံာ်တယံာ်န့ၣ် 13 နံၣ်ညါ. အခီပညီနဒိကနၣ်ကလုၢ် ခါခါအံၤန့ၣ် ကြၢးဘၣ်လၢကဘၣ်ဟ့ၣ်နၤတၢ်ခွဲးတၢ်ယာ်န့ၣ် ဆိကမိၣ်ကန့ၣ်အဃိ. ဆိကမိၣ်ကန့ၣ်ဒီး ယတဲယၤန့ၣ် ဘၣ်ဘၣ်ဒီး ယဝံအီၣ်ထၢၣ်ဖျၢၣ် ယမၢ ယလဲၤအိၣ်လၢဖိဒိၣ်မူဒါလၢအီစတြေးလယါ ဝံၤကးထံၣ်လၢမ့မ့ၢ်လၢဖိဒိၣ်ယိယိလၢအမဲရကၤသ့ၣ်သ့ခဲလၢာ်. အမ့ၢ် အမ့ၢ် တၢ်တခါန့ၣ်လီၤတံၢ်. ပကလဲၤကနၣ်ဒီးဆူညါဃီလၢတၢ်သံကွၢ် အဆူအမဲာ်ညါခံထံၣ်ဒီး ဒီပုၢ်ဝဲၢ်သ့ၣ်နီၤ. ကဲ ဒီပုၢ်ဝဲၢ်သ့ၣ်နီၤ တၢ်သံကွၢ်ဆူမဲာ်ညါထံၣ်ဆူကၠီကၠီဘီခိၣ် အဝဲမ့ၢ်တၢ်ခွဲးတၢ်ယာ်လၢယဂီၢ်ဂ့ၤဒိၣ်မးက့နီၤ လၢတၢ်ဖံတၢ်ဖံတဂၤ 87 နံၣ် အသးလီၤကပၢၤက့ၤဝဲလၢ အကပျဲဝဲကၠီကၠီဘီကဃုတၢ်အဲၣ်တီ ဘၣ်ဆၣ်သနာ်က့အတၢ်မၤကွၢ်န့ၣ် အိၣ်ဝဲတၢ်ခံသၢ ယတနၢ်ပၢၢ်ဘၣ်. ခီပညီန့ၣ် ယကစးကၠီကၠီဘီခိၣ်လၢ တၢ်လၢနမိၢ်တၢ်လိၣ်ဘၣ်လၢနမ့ၢ်န့ၢ်နအဒဲၣ်တဂၤ နမ့ၢ်ဃုန့ၢ်အဒဲၣ်တဂၤမး နဲဒၣ်လီၤတဲာ်ဘၣ်နမါမးနီၤ. နမ့ၢ်ဃုန့ၢ်အီၤန့ၣ် အအဲၣ်ဒိးဝဲဒ်လဲၣ် နသံကွၢ်သံဒိး ယဆိကမိၣ်သးလၢ နကစးလိာ်သးဒီးနမိၢ်ဝံၤလံ တၢ်ဖံးဝံၤလံ လၢကဘၣ်လဲၤဖံးလဲၤမၤ ကဘၣ်ဆါတၢ်ပှ့ၤတၢ် မ့ၢ်န့ၢ်ဘၣ်လဲၤဖဲးသံၣ်ဖဲးဃုကျီနီၣ်ကျီမံၤခွါ အဒ်လဲၣ်လၢနမိၢ်တၢ်ဘၣ်သးန့ၣ်. အဝဲအတၢ်ဘၣ်သးန့ၣ်ဧါ, အဒဲၣ်မုၣ်န့ၣ် ဟဲအိၣ်အခီၣ်ထံးန့ၣ်, အဝဲမၤမ့ၢ်တပ့ၢ်ဘၣ် စုတကံခီၣ်ကထံး မၤဘ့ၣ်ဝဲအဝဲယၤန့ၣ်, မၤစံၣ်ဝဲယၤန့ၣ်, မၤကွၢ်ဆွဲဝဲ မိၢ်မၢသးအီၣ်တဘျုးတယၤ ထူဂ့ၢ်မၤယၤန့ၣ်, တံၤဂ့ၢ်ယၤန့ၣ်, အီၣ်တဘျုးအီသဲးသၣ်ဘၣ်တံၢ်လီၤန့ၣ်ဝဲ, တံၢ်န့ၢ်ဝဲ, မ့ၢ်ဘၣ်တိၢ်ဒီးကဘၣ်တိၢ်ဝဲ, တိၢ်ဒီးတိၢ်, တၢ်မဲတအိၣ်လၢၤဘၣ်န့ၣ်ယၤ, မဲတအိၣ်လၢၤဘၣ်နီၤ. ဝံၤဘျီဒီး ယတဲဒ်လဲၣ် ယမိၢ်ဒီး အဝဲဘၣ်မၤန့ၢ်နၤ ကိးမံၤကိးစ့ဒ်ခဲကိး အဝံၤလါလၢယဂီၢ်တအိၣ်နမၤယၤလီၤ. တၢ်ဆၢကတီၢ်လၢနဂီၢ်ဟ့ၣ်က့ၤနၤတအိၣ်လၢၤဘၣ် ဘၣ်မၤဒ်လဲၣ် နသံကွၢ်အီၤ. ယသံကွၢ်ဒ်န့ၣ်, အတဲယၤဒ်န့ၣ် တၢ်အိၣ်ဒီတနၤကျၢၤ ဒီတနၤကျၢၤနာ်က့ၤ, မုၢ်ဆါခါဒီးပမိၢ်သး ဒီး ပအိၣ်ဒၣ်အနံၣ်အလါမိၢ်ညါဒီး လီၤဖးမးဝဲ တတိၤဝဲသးဝဲ 13 နံၣ်ညါဒီး တိၤဖုးအါဘျီဘျီ ယမိၢ်မုၢ်ဆါမုၢ်နၤဒီး ပက ကဲးကူယဲကဲးလီၤ ဒိၣ်ဒိၣ်ဆံးဆံးမးယၤန့ၣ်မး. အတဲဆၢနၤယၤလီၤန့ၣ်, အတဲဆၢယၤ, မ့မ့ၢ်ဒ်န့ၣ် ယဟံးဝံၤလါလါနၤကဲး, ဟံးလါနၤတၢ်ဆၢကတီၢ်မး. မ့မ့ၢ်ဒ်န့ၣ် တၢ်ဖံန့ၣ် အသးလီၤကပၢၤလံ, လီၤကပၢၤလံ လီၤကပၢၤလံ. ဘၣ်ဆၣ်ဒဲးတဂၤန့ၣ် နတဲကဘၣ်မၤကွၢ်ဝဲသၢသီဒီးပှၤ, ယမ့ၢ်ကဲဒဲး ယမ့ၢ်ကဲပပိာ်မုၣ်ဒီး ယခိၣ်ဃံသးလံနၤ, ယဝါလီၤလံနၤ. မ့မ့ၢ်ယဟဲတဘူၣ်မး. မ့မ့ၢ်လၢနၤဒီးပှၤန့ၣ် မံၤပှၢ်န့ၣ် ပကူၣ်ညီကၢ်ကံၤလီၤ. ပှၤမဲာ်ညါဖဲတဒုးအဲၣ်ပှၤဖိခွါဒံးဘၣ်ခါန့ၣ် ပကူၣ်ပလူၤသးခဲလၢာ် မ့ၢ်တလၢဒုးအဲၣ်ပှၤဘျီန့ၣ် ပပဲပသးဖးလၢဒ်ကီးလဲၣ်ဝဲဒၣ်န့ၣ်, တၢ်မ့ၢ်ပတဲလိာ်ကွဲမး, လၢဒဲးလၢကအဲၣ်ဒီး ပဖိပလံၤဒုး အဝဲတၢ်သူၣ်အိၣ်သးအိၣ်လၢကကွၢ်ထွဲပမိၢ်န့ၣ် ကဘၣ်အိၣ်မးနီၤ. လီၤတံၢ်လီၤဆဲးတၢ်တခါန့ၣ် အဝဲန့ၣ် အမ့ၢ်ဝဲဒၣ်ကၠီကၠီဘီခိၣ်အတၢ်အိၣ်မူ တၢ်လဲၤခီဖျိနီၤ ဒီပုၢ်ဝဲၢ်သ့ၣ်နီၤ, တမ့ၢ်လၢပဟဲဆ့ၣ်နီၤပရိဒီး ပရိဂ့ၤတဲဂ့ၤ အတမ့ၢ်ယ့ၢ်ဘၣ်နီၤ, တၢ်ခဲလၢာ်ခဲဆ့န့ၣ် တၢ်မ့ၢ်တၢ်တီမ့ၢ်တဖျါထီၣ်ဘၣ်န့ၣ် ပတဲတသ့ယ့ၢ်ဘၣ် ဒီပုၢ်ဝဲၢ်သ့ၣ်, အမ့ၢ်ဧါ, ကၠီကၠီဘီ, မ့ၢ်ဝဲ မ့ၢ်ဝဲ. လၢကၠီသ့ၣ်ခံန့ၣ် တဲဝဲဒ်လဲၣ်, နၢ်ဟူအမိၢ်အၢၣ်လီၤန့ၢ်နၤဘျီန့ၣ် ယအဲၣ်ဒိးသံကွၢ်ဒဲး. ကၠီသ့ၣ်ခံန့ၣ်တဲဝဲ အကဟဲအိၣ်ဒီးအမိၢ်တဝီက့ၤယၤန့ၣ်, အမ့ၢ်ဟဲအိၣ်အမိၢ်မး အဝဲဖဲန့ၣ် ယကဝၢ်လီၤတဲတၢ်ထံၣ်လီၤ, ဘၣ်ယသးတမုာ်ဝဲလၢအဝဲအဲၣ်ဒိၣ်ဆံးယၤ, အဲၣ်ဒိၣ်လၢဖါတံၢ်ခံအမါန့ၣ်, အဲၣ်ဒိၣ်ဝဲလၢဖါတံၢ်ခံမါ, နၤဒ်သိးလၢနမါလၢညါန့ၣ် အဲၣ်ဝဲ မၤသးလၢ အအဲၣ်ဒိးခွဲးဆါတၢ်, ခွဲးဆါတၢ်ကဲးကဲး. တၢ်ဒ်န့ၣ်ဂၤ တၢ်တၢ်ဖံဂၤတၢ်, ကၠီသ့ၣ်ခံအဲၣ်ဝဲဒိၣ်ကဲး အတတဲအါနီတမံၤအဒဲမုၣ်ဂၤ, နဒဲမုၣ်လူၤသးသ့ခွါ, ဒိၣ်တၢ်တဂ့ၤယဘၣ် အိၣ်ဖုတလံၤကွံာ်အါအါ ဘၣ်သးတဂ့ၤဘၣ်, ကွၢ်ယသးပှံၢ်ဒိၣ်မး, အဃိအဃိတလိၣ်ဘၣ်, နမ့ၢ်န့ၢ်ဒီးတဂၤန့ၣ် ခဲကီးလိၤတလိၤ ကၠီသ့ၣ်ခံ နမိၢ်မ့ၢ်အဲၣ်ဂၤဒဲးလၢ နမါမ့ၢ်ဒိၣ်န့ၣ် ခဲကီးကၠီသ့ၣ်ခံသးကတမုာ်ဂၤနမး ကအိၣ်ထီၣ်ဘၣ်သ့ၣ်သ့ၣ်အီၤ, နာ်က့နၤန့ၣ် နဖျဲးတၢ်သ့ယသ့ၣ်ညါ, နဖျဲးတၢ်သ့ နဖျဲးကဒံဖျဲးကဒါန့ၣ် ဘၣ်ဂီၢ်လဲၣ်, ဒီး လၢနမိၢ်မၢလီၤထံနၤလၢနမ့ၢ်အဲၣ်မါ လါသီတဂၤန့ၣ် ဟ့ၣ်နၤခွဲးလံန့ၣ် တၢ်ဂ့ၢ်လီၤဆီလၢနမိၢ်အဲၣ်ဒိးထံၣ်ဝဲန့ၣ် အိၣ်မံၤယၤယၤန့ၣ်, အဲၣ်ဒိးထံၣ်ဝဲယမိၢ်န့ၣ် အဲၣ်ဒိးထံၣ်ဝဲပမ့ၢ်အဲၣ်သးန့ၣ်, အဲၣ်သးမ့ၢ်ဒိၣ်, ကွၢ်သးမ့ၢ်ဂ့ၤ, အ့ၣ်လိာ်ဆိးကဲသးတက့ၢ်တဲဝဲ, ဘၣ်ဆၣ်ဒီးဖဲယသးတမူ အဝဲအိၣ်ဒံးခါအံၤ, တုၤလၢယမ့ၢ်တအိၣ်လၢၤဘၣ် ယမ့ၢ်က့ၤမုၢ်တနံၤ ယလီၢ်ခံန့ၣ် ကွၢ်န့ၢ်သုမၤဘၣ်န့ၣ်တဲဝဲ, မိၢ်န့ၣ်တဲယၤန့ၣ်နီၤ, ဒီပုၢ်ဝဲၢ်သ့ၣ်နီၤ, ကၠီကၠီဘီတဲယၤန့ၣ် ဘၣ်ဆၣ်တၢ်ခူသူၣ်လၢယသ့ၣ်ညါလၢတၢ်ဖံတဂၤအံၤနီၤ, ပကိးလၢမုၢ်ကဲကဲဖံသ့, ပကိးလၢကၠီကၠီဘီမိၢ်သ့, ပကိးလၢ ကၠီကၠီသ့ၣ်ခံအမိၢ်ဒီးသ့, တၢ်တမံၤလၢအတလိၣ်ဘၣ်ဝဲဘၣ်ဒိၣ်ကတၢၢ်န့ၣ်, ဒီပုၢ်ဝဲၢ်နီၤ ဘၣ်ဘၣ် ကၠီကၠီဘီဒီးတဆိကမိၣ်ထံဘၣ်, အဝဲကၠီကၠီသ့ၣ်ခံဆိကမိၣ်ထံဘၣ်, တအဲၣ်ဒိးဝဲလၢအဒဲၣ်တဲဆၢဖျးဒ်သိး ဆီမိၢ်ပှၢ်ဖျးဖိန့ၣ် မီၢ်မီၢ်မီၢ်, အမံၤပှၢ်တဲအီၤတကဲးဝဲဖျးကဒါလွံၢ်ထံၣ်ယဲၢ်ထံၣ်ယဲၢ်န့ၣ်န့ၣ် အဝဲန့ၣ် အမံၤပှၢ်တအဲၣ်ဘၣ် တၢ်ဖံတအဲၣ်ဘၣ်, တၢ်တခါန့ၣ် လီၤတံၢ်မ့ၢ်ဧါ, အဃိသတးန့ၣ် နမ့ၢ် ပှၤမ့ၢ်ဟဲဒိးစဲးသး မ့ၢ်ဟဲခီၣ်ယွ့သးဒီး နမိၢ်အဒဲၣ်တဂၤဂၤန့ၣ် နဘၣ်ကဲကျၢၤဘၣ်ကွၢ်လၢနကွၢ်ဂ့ၤဒိၣ်တဂၤန့ၣ်ဒီး, နဘၣ်ကွၢ်ဖးမ့ၢ်အါကဲး, မ့ၢ်တမ့ၢ်ဘၣ်နမၤခံဂၤဘျီဃီကဲထီၣ်ဝဲလဲၣ်. ဝဲတၢ်ဖံမ့ၢ်တဲမၤခံဂၤလၢာ်လီၤ ယဒဲၣ်ခံဂၤလီၤ စ့ၣ်တဂၤထွဲတဂၤဒီး အဝဲန့ၣ်ဆွံသံ ဘၣ်ဆၣ်ဒီး လၢနဂီၢ်န့ၣ် တၢ်ဝံၤမိၢ်လၢခံဂၤဒီးဘၣ်ဝံၤဝဲန့ၣ်ဒီး ဝံၤစ့ၣ်ဝံၤဆွဲဝံၤပျီလီၤ အကဲးဒိၣ်တကဲး ဒွးလီၤဂ့ၤကဲးဘၣ် ကကန့ၣ်နီၤ ကဲ ဒီပုၢ်ဝဲၢ်သ့ၣ်နီၤ တၢ်ဘျုးဒိၣ်မးလီၤ အဝဲဖုၣ်ကိာ်ဖိလၢယဒိးန့ၢ်ဘၣ်တၢ်ကစီၣ် တစဲးကဲဖိလၢ ယအဲၣ်ဒိးဟဲ interview အါထီၣ်က့ၤ ကၠီကၠီဘီခိၣ် ယတစးမိၢ်ဘၣ် မ့ၢ်စးန့ၣ် တၢ်ဂ့ၢ်အါထီၣ် တၢ်ဂ့ၢ်အါထီၣ်ဒီး ပတဲပစဲးပၠးက့ၤ ဒီပုၢ်ဝဲၢ်တသ့လၢၤဘၣ်. ဘၣ်ဆၣ်တၢ်လၢယဃုသ့ၣ်ညါန့ၣ် မ့ၢ်တၢ်အဝဲအံၤနီၤ အဲၣ်ဒိးဒိးစဲးကွၢ်ဝဲဒၣ် အဒဲမုၣ်လၢကဟဲကဲအဒဲန့ၣ် တဂၤန့ၣ် သၢသီမ့ၢ်တိၢ်မ့ၢ်ပှဲၤ, တမ့ၢ်လၢမၤနးမၤဖှီၣ်ဘၣ်, တၢ်လၢတၢ်ဖံးလိၣ်ဘၣ်န့ၣ်လၢ အခုတၢ်သူၣ်ဂ့ၤသးဝါပတဲန့ၣ်မး, တၢ်သူၣ်ဂ့ၤသးဝါ တၢ်ကွၢ်ထွဲလၢတကအုကစွါဘၣ်, ဒီးဟံၣ်ပူၤဃီပူၤ တၢ်ကဒုလီၤတံၢ်လၢခွဲလီၤဟံၣ်ခွဲလီၤဃီ ဖီမ့ၤဖီထံ ယါတဘျုးစဲးသးထူမီၤထူ, ယဆိကမိၣ်သးလၢပှၤပိာ်မုၣ်မၤမ့ၢ်န့ၢ်တဂၤဂၤန့ၣ် ကကဲဘၣ်ကၠီကၠီဘီအတၢ်အဲၣ်တီဒီး ကကဲဘၣ်တၢ်ဖံးတဂၤအဒဲမုၣ်န့ၣ်လီၤ. အဝဲလီၤတံၢ်ကဆီလံ, မ့မ့ၢ်တဲဒၣ်ကမၣ် မ့ၢ်ကမၣ်တဲက့ၤအီၤ, အကမၣ်ဘၣ်, ဘၣ်နီၤ, တၢ်မ့ၢ်တၢ်တီန့ၣ်တဲဒၣ်န့ၣ်, မ့မ့ၢ်ဒ်န့ၣ်န့ၣ်နီၤ သုးကီၢ်ဖိလၢဒုးသ့ၣ်ညါဒီပုၢ်ဝဲၢ် တစဲးတမှဲးနီၤ တဟါညါစံးဘျုးဘၣ်ဒီပုၢ်ဝဲၢ်ဒီး ဆၢဂ့ၤဆၢဝါသုလၢနံၣ်သီလါသီနီၤ, သုကမၤန့ၢ်အီၣ်ကဲပူၤဒုၣ်ပူၤဒါ, ဝ့ၢ် အဝဲစူၤဆီ ယတဲဒၣ်နၢ်ဟူဝဲစူၤဆီဝဲ ကူၣ်ကျဲကဒုဃုတယၤဒီး မ့ၢ်တဲဒၣ်မ့ၢ်ကမၣ်စဲးအသ့ၣ်ညါဘၣ်နီၤ ဒီပုၢ်ဝဲၢ်သ့ၣ်နီၤ, တဘၣ်နီတမံၤဘၣ် နာ်က့ ဆီထီၣ်မံဘၣ်လၢဆီထီၣ်မံဆၢကတီၢ်နီၤ, အဝဲန့ၣ်မုၢ်ဟါလီၤလံနီၤ ဆီထီၣ်မံ, ခဲကီန့ၣ် တကၠိဖိဒီးပကဘၣ်လဲၤလီၣ်ဖျါထီၣ်က့ၤတၢ်သူၣ်အုးသးအုးလၢ ယဒီပုၢ်ဝဲၢ်ခွါတဂၤလၢတအိၣ်လၢၤဘၣ်, ပတတဲလၢၤဘၣ် တၢ်ခါပတဲတၢ်သးခုအဂ့ၢ်လီၤ. အဃိသတးန့ၣ် ဆၢဂ့ၤဆၢဝါသုဒိၣ်မးနီၤ သုကမၤန့ၢ်အီၣ်ကဲပူၤဒုၣ်ပူၤဒါ, တၢ်လၢသုမံမီၢ်တီၢ်ပာ်ခဲလၢာ်ဒီးသုဟံၣ်ဖိဃီဖိန့ၣ် ကလၢထီၣ်ပှဲၤထီၣ်ဒၣ်ဝဲ, သုတီၢ်ကါ, သုကန့ၢ်ဘၣ်လၢ ကါလၢပှဲၤဒိၣ်သုတီၢ် ကါလၢပှဲၤဒိၣ်သုကဒိး, သုကန့ၢ်ဘၣ်လၢကဘီယူၤနီၤ, ပတဲဒီးကွၢ်တၢ်ဒ်သိးပှၤသးပှၢ်တဲဝဲလၢပျၢၤ ယတဲတၢ်တသ့အါက့ဘၣ် ဘၣ်ဆၣ်သနာ်က့ ဆၢဂ့ၤဆၢဝါသုလၢသုကလၢပှဲၤ အလိၣ်ဒိၣ်ကတၢၢ်န့ၣ် ဒီပုၢ်ဝဲၢ်တၢ်သူၣ်မံသးမုာ်တၢ်အိၣ်ဃုဆိးဃုလၢဟံၣ်ဖိဃီဖိန့ၣ် လိၣ်ဒိၣ်ကတၢၢ်, ကၠီၣ်တဲၣ်တဲဝဲ ความรักและความสุข နီၤ, တၢ်အဲၣ်ဒိးတၢ်နၢ်ပၢၢ်လိာ်သး တၢ်သူၣ်မံသးမုာ်လၢဟံၣ်ဖိဃီဖိန့ၣ် မ့ၢ်တၢ်လၢအလိၣ်ဒိၣ် ပှၤဟီၣ်ခိၣ်ဖိန့ၣ်ဃုဝဲဘၣ်ဆၣ်သနာ်က့န့ၣ် လၢယၤလၢနၤ, ယဲယမါဒူယၤကိးမုၢ်နၤ ယမါအဲၣ်ယၤဒိၣ်, ဘၣ်မနုၤလဲၣ် ယကဲပှၤတဂၤလၢလီၤအဲၣ် ဒီပုၢ်ဝဲၢ်နီၤ, အဃိသတးန့ၣ် ဒ်သိးကၠီကၠီဘီန့ၣ် လီၤအဲၣ်အဃိသတးန့ၣ် အကတၢၢ်န့ၣ်နီၤ ကစံးယဲဒီပုၢ်ဝဲၢ်ကိးဂၤဒဲးလၢပှဲၤဒီးတၢ်ယူးယီၣ်ပာ်ကဲအါဘၣ်သုဒိၣ်မးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုးနီၤ.